ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်, တဟါညါအံၤ ယအဲၣ်ဒိးဟဲတဲသုတၢ်တမံၤ လၢကစၢ်ယ့ၣ်ၡူးအတၢ်အိၣ်မူပူၤန့ၣ် ကတိၤဒိဝဲတၢ်ကတိၤဒိသ့ၣ်တဖၣ်အါမးနီၤ. လၢတၢ်န့ၣ်အဃိသတးဒီး ပသ့ၣ်ညါလၢတၢ်ကတိၤဒိသ့ၣ်တဖၣ်အိၣ်အါမံၤအကျါန့ၣ်, တၢ်ကတိၤဒိအိၣ်ဝဲ 27 ထံၣ်လၢကစၢ်ယ့ၣ်ၡူးကတိၤဝဲန့ၣ်လီၤ. တၢ်ကတိၤဒိအိၣ်ဝဲ 27 ထံၣ်န့ၣ် မနုၤသ့ၣ်တဖၣ်လဲၣ်. ကစၢ်ယ့ၣ်ၡူးကတိၤဒိတၢ်ဒီး တဲတၢ်ကတိၤလၢကစၢၢ်ဒီခိၣ်, စံၣ်တဲၤတဲလီၤတၢ်ဖဲန့ၣ်တခါ, ဒီးကစၢ်ယ့ၣ်ၡူးကတိၤဒိတၢ်ဘၣ်ဃးလၢတၢ်ဆိၣ်ဂ့ၤ, ဒီးကစၢ်ယ့ၣ်ၡူးကတိၤဒိတၢ်လၢဘၣ်ဃးလၢ လံာ်စီဆှံပူၤ ဘၣ်ဃးလၢ တၢ်သိၣ်တၢ်သီ, the great commandment, အဝဲန့ၣ် တၢ်ဒိကနၣ်မ့ၢ်နီၤ, ပကတဲတမးလၢ တၢ်သိၣ်တၢ်သီစ့ၢ်ကီးပာ်ဝဲ, ဒီးပကတဲတမးလၢ တၢ်ဖှံလီၤတၢ်ချံပာ်ဝဲနီၤ, အဝဲန့ၣ် ဖှံလီၤတၢ်ချံပာ်ဝဲစ့ၢ်ကီး, ဒီးတကးဒံးဘၣ်လၢ သ့ၣ် ဘၣ်ဃးလၢ တၢ်ချံန့ၣ် ဟဲမဲထီၣ်တၢ်ကတိၤဒိပာ်ဝဲ, ဒီးတကးဒံးဘၣ်လၢ မူခိၣ်ဘီမုၢ်အဂ့ၢ်အကျိၤ အပာ်ဝဲဒၣ်စ့ၢ်ကီး, ဒီးဖဲန့ၣ်ဘၣ်ဃးလၢ တၢ်ပျၢ်တၢ်ကမၣ်, တၢ်ပျၢ်တၢ်ကမၣ်လၢ ကုၢ်သ့ၣ်တဖၣ်ပာ်ဝဲစ့ၢ်ကီး, ဒီးလၢ စပံးမုၢ်ပှၤမၤတၢ် worker န့ၣ်ပာ်ဝဲစ့ၢ်ကီး, ဒီးတကးဒံးဘၣ်ကတိၤဒိတၢ်ဘၣ်ဃးလၢ ပှၤဒိးလဲလီၤအသး, ပှၤဒိးလဲ, ပကတဲတမး ပှၤဒိးလဲဟံၣ်မ့ၢ်နီၤ, ပကတဲတမးလၢပှၤငါအိၣ်ဟံၣ်, လၢပယီၤကျိာ်တဲဒၣ်ငါ, ငါအိၣ်ဟံၣ်ဒ်န့ၣ်နီၤ, အဝဲန့ၣ်ဘၣ်ဃးလၢပဒိးလဲဟံၣ်မ့ၢ်နီၤ, ဘၣ်ဃးလၢပဒိးလဲဟံၣ်, ဒီးတကးဒံးဘၣ်လၢ တၢ်အီမူၤအီပှဲၤသ့ၣ်တဖၣ်ပာ်စ့ၢ်ကီးဝဲတၢ်ကတိၤဒိ, ဒီးတကးဒီးမုၣ်ကနီၤ 12 ဂၤစ့ၢ်ကီးပာ်ဝဲ, ဒီးတကးဒံးဘၣ်န့ၣ် ဘၣ်ဃးလၢ တၢ်ကံၢ်တၢ်ပှၤသရံသၢဂၤ လၢဟ့ၣ်ဝဲအစ့အတၢ်လၢသ့ၣ်တဖၣ်ပာ်ဝဲ, ဒီးတကးဒံးဘၣ်လၢ မ့ၢ်တလဲၤဒီး သိအဂ့ၢ်အကျိၤပာ်ဝဲစ့ၢ်ကီး, ဒီးပှၤစၤမရံမုၣ်ဖိလၢအဂ့ၤတဂၤအဂ့ၢ်ပာ်ဝဲစ့ၢ်ကီး, ဒီးပှၤကွၢ်သိလၢအဂ့ၤပာ်ဝဲစ့ၢ်ကီး, ဒီးဘၣ်ဃးလၢပှၤကဲဒိၣ်လၢ ပကတဲအမၢာ်တဂၤန့ၣ် ပာ်ဝဲစ့ၢ်ကီး, ပကဲဒိၣ်ဘၣ်ဆၣ်သနာ်က့ ပမၢာ်န့ၣ် ပာ်ဝဲစ့ၢ်ကီး, ဒီးဘၣ်ဃးလၢပှၤကွၢ်ဝဲဒၣ်တၢ်ဖိတၢ်လံၤန့ၣ် ပာ်ဝဲစ့ၢ်ကီး, ဒီးဘၣ်ဃးလၢ သ့ၣ်လၢ ပကတဲသ့ၣ်လၢအတသးထီၣ်ဘၣ်သ့ၣ်တဖၣ် အပာ်ဝဲအဒိနီၤ, တပာ်ဒီးတကးဒံးဘၣ်လၢ ပကတဲတမးလၢ သိဖိလီၤမၢ်ပာ်ဝဲ, ဒီးတကးဒံးဘၣ် စ့လီၤမၢ်ပာ်ဝဲ, ဒီးတကးဒံးဘၣ်ဒီး ဖိလီၤမၢ်ပာ်ဝဲစ့ၢ်ကီး, ဒီးတကးဒံးဘၣ်ဖဲအံၤန့ၣ် ပထံၣ်ဘၣ်လၢ ပှၤကွၢ်ထွဲတၢ်ပာ်ဝဲစ့ၢ်ကီး, ဒီးတကးဒံးဘၣ်တၢ်ကတိၤဒိအိၣ်ဝဲဒၣ်လၢ လါစရူးဒီး ပှၤထူးပှၤတီၤန့ၣ် ပာ်ဝဲ, အဝဲန့ၣ်မ့ၢ်တၢ်ကတိၤဒိလီၤ. ဒီးတကးဒံးဘၣ်ဘၣ်ဃးလၢပှၤ ပကတဲမုၣ်ကမဲဖိဃဲအဂီၢ်ပာ်ဝဲစ့ၢ်ကီး, ဒီးတကးဒီးပှၤဖၤရံၤၡဲလၢအဃ့ ပကတဲတမးလၢ ဃ့တၢ်ဘူးတၢ်လဲမ့ၢ်နီၤ, ပကတဲတမးလၢ ပကတဲ tax collector စံးတၢ်န့ၣ် ပကတဲတမးလၢအဟံးဝဲဒၣ် တၢ်ခိတၢ်သွဲ, ဟံးဝဲတၢ်ခိတၢ်သွဲ, အဝဲန့ၣ်အိၣ်ဝဲ 27 ထံၣ်မ့ၢ်နီၤ. လၢတၢ်န့ၣ်အဃိသတးဒီးန့ၣ် လံာ်စီဆှံပူၤန့ၣ်အိၣ်ဝဲလၢလၢပှဲၤပှဲၤလီၤ. တၢ်သ့ၣ်တဖၣ်န့ၣ်န့ၣ် ယတပာ်ဖျါန့ၢ်သုဒံးဘၣ်, ယတဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်သ့ၣ်သုကနၢ်ပၢၢ်တ့ၢ်လံအဃိဒီး သုကဃုသ့ၣ်ညါစ့ၢ်ကီးလီၤ. သုမ့ၢ်တထံၣ်န့ၢ်ဘၣ်ဖုးဘၣ် ဖဲလဲၣ်တတီၤလဲၣ်န့ၣ် သုကြၢး သုသံကွၢ်ယၤသ့လီၤ. မ်ယွၤဆိၣ်ဂ့ၤက့ၤသုဒီးဆိၣ်ဂ့ၤက့ၤ သုဟံၣ်ဖိဃီဖိဒီးသု ဒူဖိထၢဖိသ့ၣ်တဖၣ်တက့ၢ်. တၢ်ဘျုး.